ဒီးဟါလၢအဂ့ၤတဘျီကဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ, တၢ်ကစီၣ်တခါအံၤန့ၣ် ပကတဲမး မ့ၢ်တၢ်ကစီၣ်လၢအမုာ် လၢပဒီပုၢ်ဝဲၢ်လၢအအိၣ်လၢ refugee ပကိးလၢ อพยพ တၢ်လီၢ်လၢဒဲကဝီၤသ့ၣ်တဖၣ်, ယဆိကမိၣ်တမ့ၢ်ထဲလၢဒဲကဝီၤမဲၢ်လးဘၣ်. တၢ်ကစီၣ်လၢအဂ့ၤ, ဘၣ်မတၤဒ်လဲၣ် ကသံၣ်သရၣ်ဖးဒိၣ် တၢ်ကစီၣ်ခါဒီးဘၣ်တၢ်ပာ်လီၤဝဲဒၣ်လၢတၢ်ဆါဟံၣ် แม่ตอ โรงพยาบาลท่าสองยาง จังหวัดตาก 4 နၣ်ရံၣ်ပူၤကွံာ်ဒ်လီၤ. ဒီးယကဟးဂုာ်ဒီပုၢ်ဝဲၢ်လၢ ကၠီၣ်တဲၣ်ကျိာ်ဝံၤဘျီန့ၣ် ပကတဲမးပျဲနီၤ စးကပျးက့ၤလၢကညီကျိာ်, ကွဲးလီၤဝဲဒၣ်ကအံၤ โรงพยาบาลท่าสองยาง ร่วมกันต้อนรับคณะผู้แทนจากองค์กรแพทย์ไร้พรมแดน เมื่อวันที่ 7 พฤษภาคม လၢတနံၤညါအံၤဒီး တၢ်ဆၢကတီၢ်န့ၣ် အနၣ်ရံၣ် 10 အမံးနံး 30 นายแพทย์ธวัชชัย ยิ่งทวีศักดิ์ အဝဲန့ၣ်သရၣ်ဖးဒိၣ်တၢ်ဆါဟံၣ်အခိၣ်, ဒီးမ့ၢ်စ့ၢ်ကီးယသရၣ်လၢယမၤလိဘၣ်တၢ်လၢအစုပူၤက့ၤနီၤ, ผู้อำนวยการโรงพยาบาลท่าสองยาง พร้อมด้วยคณะผู้บริหารและเจ้าหน้าที่โรงพยาบาลท่าสองยาง ร่วมกันต้อนรับคณะผู้แทนจากองค์กรแพทย์ไร้พรมแดน ในโอกาสเข้าศึกษาดูงานและแลกเปลี่ยนแนวทางการดำเนินงานด้านสาธารณสุข รวมทั้งการดูแลรักษาผู้ป่วยในพื้นที่ชายแดน และศูนย์พักพิงชั่วคราวบ้านแม่หละ ณ โรงพยาบาลท่าสองยาง อำเภอท่าสองยาง จังหวัดตาก အဝဲဒၣ်မ့ၢ်တၢ်ကစီၣ်လၢအဂ့ၤနီၤ, Doctor ထဝၣ်ဆါ မ့ၢ်ပှၤလၢအသးဂ့ၤတဂၤ ယတဲထီဘိလီၤ. အဝဲဒၣ်အဲၣ်ဘၣ်ပှၤထံဆၢကီၢ်ဆၢဒိၣ်မး, အဲၣ်ဘၣ်ပှၤဒဲကဝီၤဒိၣ်မး, အဝဲ တၢ်ဆါဟံၣ်အဒ့န့ၣ် လဲၤအိၣ်ဝဲဒၣ်လၢမဲၢ်လး, ကဲ สาขาโรงพยาบาล လၢမဲၢ်လးန့ၣ် စံးဝဲဒၣ်ကအံၤ တၢ်ဆါဟံၣ် အဝဲဒၣ် အ doctor နီၤ ထဝၣ်ဆါ ဒီးအပှၤသ့ၣ်တဖၣ်န့ၣ် ဒီးတၢ်ဆါဟံၣ်အပှၤခဲလၢာ်ခဲဆ့ ကတီၤသးဒီးတူၢ်လိာ်ဝဲဒၣ် ပှၤဟဲလၢကီၢ်ယံၤသ့ၣ်တဖၣ်လၢထံဂၤကီၢ်ဂၤ, တမ့ၢ်ပှၤယိယိဖိဘၣ်, အဝဲဒၣ်မ့ၢ်ဝဲဒၣ်ကၠီၣ်တဲၣ်ကိးဝဲ แพทย์ไร้พรมแดน န့ၣ် အခီပညီ ကသံၣ်သရၣ်လၢအမၤတၢ်လၢဟီၣ်ခိၣ်ဒီတဘ့ၣ်ညါ လၢပှၤထံဆၢကီၢ်ဆၢ လၢပှၤတၢ်ခွဲးတၢ်ယာ်တအိၣ်ဘၣ်အဂီၢ်, လၢတၢ်ကွဲးအပူၤန့ၣ် စံးဝဲဒၣ်လၢဟဲဒ်သိးလၢကကွၢ်တၢ်မၤသး, ဘၣ်ဆၣ်သနာ်က့ ပသ့ၣ်ညါလၢကဲထီၣ်ဝဲဒၣ်တၢ်ဆိၣ်ဂ့ၤဒီးတၢ်ဘျုးတၢ်ဖှိၣ် လၢမဲၢ်တီၢ်တၢ်ဆါဟံၣ်အဂီၢ်ဒီးမဲၢ်လးအဂီၢ်န့ၣ်လီၤ. ဒီးတကးဒံးဘၣ် ယဆိကမိၣ်န့ၣ် အဝဲတလဲၤကွၢ်ဝဲဖဲ မဲၢ်တီၢ်ဘၣ် တကးဒံးဘၣ်, အဝဲကလဲၤလၢအူဖးစ့ၢ်ကီး လၢ ယတၢ်ဆိကမိၣ်နီၤ ထံဆၢကီၢ်ဆၢလၢတၢ်ဆါဟံၣ်လၢထံဆၢကီၢ်ဆၢန့ၣ် ဘၣ်မတၤဒ်လဲၣ် ပှၤဖးဒိၣ်ဖးလံၤသ့ၣ်တဖၣ်အံၤဟဲလီၤ ဟီၣ်ခိၣ်ဒီဘ့ၣ်အပှၤကသံၣ်သရၣ်ဖးဒိၣ် ဟဲအိၣ်သကိးမဲၢ်တီၢ်တၢ်ဆါဟံၣ်ဒီး မဲၢ်တီၢ်တၢ်ဆါဟံၣ်ဒီး အပှၤသ့ၣ်တဖၣ် စးထီၣ်လၢတၢ်ဆါဟံၣ်အခိၣ် แพทย์ธวัชชัย ยิ่งทวีศักดิ์ ဒီး ပှၤလၢအဘၣ်ထွဲဘၣ်ဃးခဲလၢာ်န့ၣ် တူၢ်လိာ်ဝဲတကးဒံးဘၣ်, မဲၢ်လးတၢ်ဆါဟံၣ်ကသံၣ်သရၣ်သ့ၣ်တဖၣ် ဟဲဒီးတူၢ်လိာ်စ့ၢ်ကီး ပှၤတမှံၤသ့ၣ်တဖၣ်အံၤ အဝဲဒၣ်န့ၣ် နဆိကမိၣ်တၢ်ယိယိလီၤ. အဝဲဒၣ်မ့ၢ်ဝဲဒၣ် ကၠီၣ်တဲၣ်ကိးဝဲ นิมิตหมาย นิมิตหมายที่ดี မ့ၢ်ဝဲဒၣ်တၢ်ပနီၣ်အဂ့ၤတခါလၢ တၢ်မၤစၢၤ ကကဲထီၣ်ဝဲအသး တၢ်ဆီၣ်ထွဲတၢ်မၤစၢၤဒီးတၢ်ဟ့ၣ်တၢ်ကူၣ်ဘၣ်ကူၣ်သ့ ကကဲထီၣ်သးလၢဒဲကဝီၤမ့ၢ်ဂ့ၤ, လၢမဲၢ်တီၢ်တၢ်ဆါဟံၣ်မ့ၢ်ဂ့ၤ, လီၤဆီဒၣ်တၢ်ပှၤသ့ၣ်တဖၣ်အံၤဟဲလီၤဘျီန့ၣ် အဝဲဒၣ်အိၣ်ဒီးတၢ်ပညိၣ်ကွၢ်စိလၢအဲၣ်ဒိး မၤစၢၤဝဲဒၣ် ထံဆၢကီၢ်ဆၢအတၢ်ဆါဟံၣ်, လီၤဆီဒၣ်တၢ် refugee အတၢ်ဆါဟံၣ်, ပှၤဃ့ၢ်မှံဟးဖျိး လၢအအိၣ်လၢဒဲကဝီၤပူၤသ့ၣ်တဖၣ်န့ၣ်လီၤ. အဝဲဒၣ်တမ့ၢ်ထဲလၢလၢဟ့ကဝီၤဘၣ်နီၤ, အိၣ်ဒီဒူၣ် ဘၣ်ဆၣ်လၢဟ့ကဝီၤလၢပသ့ၣ်ညါဒုး လၢအမံၤဒိၣ်သၣ်တုၤဒီး အိၣ်ဝဲဒၣ် ထၣ်စီၤယါတခါဒီးအူဖး ပှဲၤန့ၣ်လီၤ လၢမ့ၢ်ပဒိၣ်တၢ်လၢအကၠီလီၤသး ဒီးပဒိၣ်သ့ၣ်တဖၣ် မ့ၢ်ပဒိၣ်တၢ်ဆါဟံၣ်, ဒီးပသးခု အိၣ်စၢၤဝဲဒၣ်ပဒီပုၢ်ဝဲၢ်သ့ၣ်တဖၣ်လၢမဲၢ်လး, စးထီၣ်လၢကသံၣ်သရၣ်ဒီး nurse မ့ၢ်ဂ့ၤ ဒီးပှၤမၤတၢ်လၢဘၣ်ဃးလၢကွၢ်ထွဲတၢ်အိၣ်ဆူၣ်အိၣ်ချ့ ပှၤမၤစၢၤတၢ်သ့ၣ်တဖၣ် အဝဲမ့ၢ်တၢ်ခွဲးတၢ်ယာ်လၢ သုတူၢ်လိာ်ဘၣ်ပှၤလၢဟီၣ်ခိၣ်ဒီဘ့ၣ် အခၢၣ်စး ကမ့ၢ်ဝဲတၢ်ပညိၣ်ကွၢ်စိခါဆူညါလၢအဂ့ၤလၢကကဲထီၣ်တၢ်ဘျုးတၢ်ဖှိၣ်တမံၤမံၤ ပတဲတဘၣ်ဘၣ်, ပတသ့ၣ်ညါဘၣ်. ဘၣ်ဆၣ် တၢ်ကစီၣ်တဲဝဲဒ်န့ၣ်ဒီး ယပဲာ်ထံနီၤဖးအါထီၣ်ဝဲဒၣ်တစဲးဖိ မ့ၢ်တၢ်လၢအဂ့ၤ, ဘၣ်ဆၣ်သနာ်က့လၢပှၤမံၤပှၤသၣ်လၢအတကွဲးဝဲဘၣ်နီၤ ကသံၣ်သရၣ်ဖးဒိၣ်ခံဂၤ လၢအဟဲ ကဒုးကွၢ်ဒီပုၢ်ဝဲၢ်လၢအတၢ်ဂီၤထံၣ် မ့ၢ်ကဖျါယၤသ့ၣ်ညါဘၣ်, သံၣ်သရၣ်ဖးဒိၣ်ခံဂၤ လၢအဟဲအံၤန့ၣ် တမ့ၢ်လၢဘၣ်ဆၢဘၣ်တီၤဘၣ်. ပမ့ၢ်ကွၢ်ကဒီးလၢအံၤတကပၤဒီးပၣ်ဒီး သရၣ်ဖးဒိၣ် ထဝထၢအတၢ်ဂီၤ, အဝဲဒၣ်ကျဲးစၢးမၤဝဲသပှၢ်တၢၢ်လီၤ လၢ မဲၢ်လးတၢ်ဆါဟံၣ်အဂီၢ်, ဒီးအဝဲအဲၣ်ဘၣ်ကညီဖိဒိၣ်မး, ဒ်သိးယတဲကိးဘျီန့ၣ် ဖဲတဘျီလၢ်လၢ်လၢအဝဲဟဲထီၣ်လၢကစၢၢ်ကျါ အဝဲအိၣ်ဒီးတၢ်ကတိၤလၢအမုာ် တၢ်လၢကသံၣ်သရၣ်ဖးဒိၣ်တဂၤညါ တမ့ၢ်လၢအလိၣ်ကးအိၣ်ဘၣ် ပမၤလိတၢ်ခါ ဟဲဒိးစဲးပ့လဲၣ်ဝဲ ပဒိးစဲးကဲး အဝဲဒၣ်ဟဲယီၢ်လ့ၣ်ယီၢ်လီၤ. ကိးမုၢ်ဂီၤဒဲးကလဲၤဒဲး အဝဲမ့ၢ်ပာ်ဖျါထီၣ်ဝဲခိၣ်နၢ်တဂၤလၢအလုၢ်ဒိၣ်ပှ့ၤဒိၣ်လၢ အအိၣ်ဒီးတၢ်သးစူၤဒီးတၢ်ဆီၣ်လီၤသး ပဒိးန့ၢ်ဘၣ်ခိၣ်နၢ်လၢဆူၣ်ချ့ဝဲၤကျိၤတဂၤလၢပဟီၣ်ကဝီၤ ပကတဲမးတၢ်ကစီၣ်တခါအံၤလၢ ဟီၣ်ကဝီၤလၢဟ့ဒီ ဟီၣ်ကဝီၤညါ လၢဟ့အခိၣ်အနၢ်သ့ၣ်တဖၣ်ဘၣ်သးခုဒဲးစု လၢတၢ်ဂ့ၢ်တခါကဲထီၣ်သး ကသံၣ်သရၣ်ဖးဒိၣ်ခံဂၤခၢၣ်စး လၢဟီၣ်ခိၣ်ဒီဘ့ၣ်ဟဲအိၣ်သကိးဝဲဒၣ် မဲၢ်တီတၢ်ဆါဟံၣ်န့ၣ်လီၤ. ကတဲမးတုၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲ.